ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ်, တနံၤညါဒုးကတဲပၠးသုတၢ်ကစီၣ်မုာ်ဖိတယုၢ်ဖိမးနီၤ. တၢ်ကစီၣ်တခါဒုးဘၣ်ဃးလၢသုးက့ဃုတကပၤနီၤ, သုးက့ဃုတကပၤလၢအမ့ၢ်ဝဲဒၣ် KNLA ဒီး PDF ဖိသ့ၣ်တဖၣ်နီၤ, သုးပာ်ဖှိၣ်သ့ၣ်တဖၣ်နီၤ, လဲၤထီၣ်ခးဝဲဒၣ် ပယီၤသုးကလၢၤ အူကြံၣ်ထၣ်သုးကလၢၤမးနီၤ. ဒီးပသ့ၣ်ညါဝဲဒၣ်လၢတနံၤညါဒုး လၢယိၤတၢ်ကစီၣ်ဒုးဖျါထီၣ်ဝဲလၢာ်လံနီၤ, ဖျါထီၣ်ဝဲအဃိန့ၣ်နီၤ, အဝဲဒၣ်ကတဲဒုးသ့ၣ်ညါသုမးနီၤ. ဒီးအဝဲဒၣ်လၢတၢ်ဂ့ၢ်တခါအဖီခိၣ်န့ၣ်နီၤ, ပသ့ၣ်ညါဘၣ်ဒၣ်လၢအူကြံၣ်ထၣ်ဒုး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ထီၣ်န့ၢ်လံ, ဒီးထီၣ်ခးဝဲလံ, ဒီးဖဲမုၢ်ဆါကၢၤန့ၣ် ပသ့ၣ်ညါစ့ၢ်ကီးလၢ KNLA သုးမုၢ်ဒိၣ်တဖၣ် တဲဝဲဒၣ်လၢကဘီယူၤဒုးဟဲဝဲ ဟဲခးလီၤတၢ်နီၤ. သ့ၣ်တၢ်ဒုးသ့တၢ်တဝံၤလၢာ်ဒံးဘၣ် မနုၤဒ်လဲၣ်တၢ်တဆၢမးနီၤ, နာ်က့ဆိကမိၣ်လၢခဲကဲသ့ဝဲကဝံၤလၢာ်လံ. ဒ်လဲၣ်ဒ်လဲၣ်ဂ့ၤအီၤဒ်န့ၣ်နီၤ, ပယီၤသုးကလၢၤလၢအူကြံၣ်ထၣ်တကပၤဒုးလီၤလံ, ဒီးပသ့ၣ်ညါစ့ၢ်ကီးလၢပယီၤသ့ၣ်တဖၣ်န့ၣ် ဖဲတချုးလီၤဒံးဘၣ်ဆၢကတီၢ်န့ၣ် အဝဲသ့ၣ်ဟဲဃုဝဲဒၣ်ဖဲကီၢ်ဆၢသုးမုၢ်ကျိ အဝဲဒၣ်သုးမုၢ်ကျိကပၤမးနီၤ. တၢ်ဘၣ်မနုၤလဲၣ်န့ၣ် အူကြံၣ်ထၣ်ဘူးဝဲဒၣ်လၢယိၤကီၢ်အဃိန့ၣ် ပထံၣ်ဘၣ်ဝဲဒၣ်လၢ ဆၢကတီၢ်ခဲအံၤနီၤ ယိၤသ့ၣ်တဖၣ်လၢအိၣ်ဆူၣ်အိၣ်ဝဲသ့ၣ်နီၤ, လၢအိၣ်ဆူၣ်အိၣ်ဝဲသ့ၣ်ဒီး အဝဲဒၣ်ဟဲထီၣ်ဃုဝဲဒၣ်လၢယိၤကီၢ်တကပၤဒီး ဟဲပီၢ်ထံဒီဒူၣ်ဒီထၢမးနီၤ. ဖဲန့ၣ်ပကွၢ်လၢယိၤတကပၤပာ်ဖျါထီၣ်အိၣ်ဝဲဒၣ်အဂၤ 100 ဃၣ်ဃၣ်ဘျဲၣ်, အဂၤ 100 ဃၣ်ဃၣ်ဖဲန့ၣ်မးနီၤ, ပယီၤသုးဟဲထီၣ်ဃုထီၣ်ဖဲန့ၣ်, မ့ၢ်ကွၢ်လၢ history ဒီး အဝဲဒၣ် အူကြံၣ်ထၣ်တခါဒီး လၢညါက အပူၤကွံာ်န့ၣ် KNDO KNLA ထီၣ်ခးဝဲတဘျီ နာ်က့တန့ၢ်ဝဲဘၣ်. တန့ၢ်ဝဲဘၣ်ဝံၤဘျီဒီး လၢခံဒီးအဝဲသ့ၣ်ဝဲနၢ်ဖၠးဝဲနီၤ ခၣ်စံဘျုးသ့ၣ်တဖၣ်နီၤ လၢမ့ၢ်ဝဲဒၣ်ပယီၤ ပှၤဂ့ၤဒိၣ်တဂၤ လၢပှၤသုးဖိသ့ၣ်တဖၣ်ပာ်ဖျါလၢတၢ်လီၢ်သ့ၣ်တဖၣ်န့ၣ် ပှၤသဘိၣ်သ့ၣ်တဖၣ်ထီၣ်ဟံးဝဲတန့ၢ်ဘၣ် မနုၤမနုၤကွဲးလီၤတဲလီၤဝဲဒိဝဲတၢ်အိၣ်မူနီၤ ရၤလီၤဝဲဒၣ်လၢကီၢ်ပယီၤဒီတဘ့ၣ်ဒ်သိးဒီးကမျၢၢ်သ့ၣ်တဖၣ် ကစူၢ်အီၣ်နာ်အီၣ်ဝဲဒၣ် ပယီၤသုးမုၢ်ဒိၣ်နီၤ သ့ၣ်တဖၣ်မးနီၤ. သနာ်က့ဒ်လဲၣ်ဒ်လဲၣ်အီၤဒ်န့ၣ်နီၤ ဒ်သိးအတၢ်ကွဲးဒီးအတၢ်ပာ်ဖျါအသိးဒီး ဆိကမိၣ်လၢတဝီညါန့ၣ် အမ့ၢ်ကစးလီၤအသးဒုးတသ့ၣ်ညါဘၣ်. နာ်က့ပမ့ၢ်ကွၢ်လၢပယီၤစဲအီၤဒ်န့ၣ် အမ့ၢ်စးလီၤအသးတသ့ၣ်ညါနီၤ. အတၢ်အိၣ်မူန့ၣ် ဘၣ်သးအိၣ်လၢပှၤဖီခိၣ်အဲၣ်ဒိးဒိၣ်စိအဲၣ်ဒိးတဲကၠီလိာ်သးနီၤ. တမ့ၢ်ထဲလၢ အဝဲဒၣ်ပယီၤလၢအအိၣ်ဃူ ပယီၤသုးသ့ၣ်တဖၣ်ဘၣ်, ပယီၤလၢ အိၣ်လၢပကျါနာ်က့န့ၣ် တနီၤနီၤန့ၣ် အဲၣ်ဒိးဟံးမံၤသၣ် အဲၣ်ဒိးပာ်ဒိၣ်သး အဲၣ်ဒိး တဲမၤကၠီသးမးနီၤ. အတက့ၢ်န့ၣ် ယထံၣ်ဘၣ်ဒ်န့ၣ် မ့ၢ်ကွၢ်က့ၤသိးဒီးတၢ်လဲၤခးဝဲဒၣ် အဝဲ ပယီၤသုးကဘီယူၤတၢ်လီၢ်နာ်က့န့ၣ် ကွဲးဖျါတၢ်ကစီၣ်ပူၤန့ၣ် ပာ်ဖျါထဲအဝဲသ့ၣ်ပှၤလဲၤလဲၤလီၤ. လၢခံဘျီဒီး ပရဲၣ်ကျဲၤဘၣ်ထီၣ်ကဒါအံၤဘျီဒီး ယပာ်ဖျါပၣ်ဃုာ်ဝဲဒၣ်လၢ KNLA သ့ၣ်တဖၣ်လၢခံဘျီန့ၣ် ခဲတုၤခဲအံၤန့ၣ် ပှၤမ့ၢ်လဲၤခးဒၣ် ပယီၤသုးကဘီယူၤတၢ်လီၢ်လၢ 107 န့ၣ် သုထံၣ်ဘၣ်လီၤ. အဝဲ KNLA မ့ၢ်က့ၤဖျါတၢ်ကဝဲၤမးနီၤ. နာ်က့ပပှၤကလုာ်န့ၣ် ဘၣ်မနုၤလၢအယိအတီနီၤ, မုၢ်တနံၤန့ၣ် ပှၤသ့ၣ်ညါဝဲလီၤ, မုၢ်တနံၤန့ၣ် ပှၤသ့ၣ်ညါဝဲလီၤ. အဝဲသ့ၣ်မၤဝဲဒ်န့ၣ်ဒီးယိၣ်အဃိန့ၣ် လၢခံဒီးတကဲဝဲဒၣ် history လၢအဝဲသ့ၣ်ဂီၢ်ဘၣ်ဒီးတၢ်သးပ့ၤနီၣ်အဝဲသ့ၣ်ဒီးယိၣ်လီၤ. ပယီၤန့ၣ် အဝဲသ့ၣ်အိၣ်မူဝဲနီၤ ဖျါလဲၣ်ဒီးစွၣ်ဝဲသ့ၣ်တဖၣ်ကဲန့ၣ်အိၣ်ဝဲ တမ့ၢ်ထဲလၢ အဝဲဒၣ် စကစ တက့ၢ်ဘၣ် လၢအအိၣ်မၤသကိးလၢပှၤနာ်က့ အကွၢ်ဒီးဟံးန့ၢ်ဝဲဒၣ် credit သ့ၣ်တဖၣ်ကဲန့ၣ်အိၣ်မးနီၤ. အဝဲသ့ၣ်အီၤဒ်န့ၣ် အဲၣ်ဒိးပာ်ဖျါမး မၤအိၣ်မံၤသ့ၣ်တဖၣ် ပထံၣ်ဘၣ်ဝဲဒၣ်ဒ်န့ၣ် သနာ်က့အီၤဒ်လဲၣ်ဒ်လဲၣ်ဂ့ၤအီၤဒ်န့ၣ်နီၤ ခဲအံၤဒ်န့ၣ်နီၤ လၢ ပမ့ၢ်တဲလၢဘူးကတၢၢ်ဒုးအူကြံၣ်ထၣ်ဒီး ပယီၤသုးနီၤ ဖဲယသံကွၢ်ညီန့ၣ် တချုးလၢအဝဲစံၣ်လၢယိၤကီၢ်ဘၣ်န့ၣ် ကျိဖးဒိၣ်န့ၣ်လီၤကရံၤဘျီန့ၣ် အဝဲသ့ၣ်စံၣ်ပီၢ်ထံကယၢ်ပာ် KNLA န့ၣ် ဘၣ်သးခးတခးတသ့သ့နီၤ မ့ၢ်ခးဝဲတုၤလၢယိၤကီၢ်တကပၤ မ့ၢ်လဲၣ် လၢအစံၣ်ထီၣ်ဘျီဒၣ်န့ၣ် ဘၣ်လူၤတပူၤလီၤနီၤ လူၤတပူၤဘျီဒီး မ့ၢ်ခးဘျီဒီးကျိချံလၢာ်လၢယိၤကီၢ်တကပၤဒီးကဲဝဲဒၣ် အဝဲဒၣ်တၢ်ကီတၢ်ခဲလၢယိၤသ့ၣ်တဖၣ်အဂီၢ်ဒီးယိၤသ့ၣ်တဖၣ် လဲၤထီၣ်တၢ်မးနီၤ. နာ်က့လၢတၢ်ဂ့ၢ်တခါအဖီခိၣ်န့ၣ် ပယီၤသုးလဲၤဃ့ၢ်ထီၣ်လၢမးန့ၣ် ပသ့ၣ်ညါဒၣ်လၢယိၤသုးနီၤ အပူၤမၤဒၣ်ခိၣ်လၢမဲဆီးတကပၤန့ၣ် အံၤန့ၣ်ကိၢ်ဖိဝဲဒၣ်န့ၣ်လီၤ. အဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤအီၤဒ်ဒီး တၢ်အိၣ်သးတခါအဖီခိၣ်ဒီး ပကတဲပၠးလိာ်သးဒ်အံၤလီၤမးနီၤ. ကပာ်ပတုာ်တၢ်ကစီၣ်ပှဲၤလီၤ. တၢ်ကစီၣ်ခါဆူညါဒ်သုဆဲးလူၤကနၣ်က့ၤမးနီၤ. တၢ်ဘျုးဖးဒိၣ်.